လါအ့ဖြ့ၣ်ထီၣ် 5 သီ 2018 နံၣ် ဟါခီ 5 နၣ်ရံၣ် မံးနံး 20 ဆၢကတီၢ် ပယီၤသုးလၢဟူးဂဲၤလၢလၢၢ်မုၢ်ပျီဟီၣ်ကဝီၤပူၤသ့ၣ်တဖၣ် ခးဝဲပပှၤသုးဖိဒီးကမျၢၢ်ဖိအဆဲးကဲးဖဲ သရၣ်စီၤလ့အစံာ်ပျီပူၤန့ၣ်လီၤ. လီၢ်ကဝီၤပှၤဘၣ်မူဘၣ်ဒါအတၢ်ပာ်ဖျါအဖီခိၣ် ကမျၢၢ်ဖိလၢအမံၤမ့ၢ်စီၤအိၣ်မူတဂၤန့ၣ် သံဝဲဒၣ်တဘျီဃီဖဲ ပယီၤသုးခးအီၤအလီၢ်န့ၣ်လီၤ. ဖဲတၢ်ကဲထီၣ်အသးအလီၢ်န့ၣ် ဆဲးကဲးအိၣ်တ့ၢ်ခံခိၣ် ဒီးပယီၤသုးမၤန့ၢ်ဝဲ စီၤအိၣ်မူအ telephone တဖျၢၣ်, camera တဖျၢၣ်, စဲးကတိၤတၢ်တဖျၢၣ်, တကတီၢ်ဃီပယီၤသုးမၤန့ၢ်စ့ၢ်ကီးပပှၤ RPG အချံလွံၢ်ဖျၢၣ်န့ၣ်လီၤ. စီၤအိၣ်မူန့ၣ်မ့ၢ်ဝဲပှၤတဂၤလၢ အသးဆူၣ်ဂဲၤလိာ်တၢ်လၢအပှၤကလုာ် တၢ်ဂုၤထီၣ်ပသီထီၣ်အဂီၢ်ဒီး လၢတၢ်ဂဲၤလိာ်လၢ တၢ်တြီဆၢဒီသဒၢဃိၣ်လိာ်ကျိထံတမၢၢ် ဒီးတၢ်ပၢက့ၤဂၢၤက့ၤသ့ၣ်ပှၢ်အတၢ်ဟူးတၢ်ဂဲၤအပူၤစ့ၢ်ကီး မ့ၢ်ဝဲပှၤတဂၤလၢအနုာ်လီၤပာ်ဃုာ်ဒီး မၤသကိးတၢ်ဒီးကရူၢ်ကရၢလၢအဘၣ်ထွဲသ့ၣ်တဖၣ်န့ၣ်လီၤ. ကဆီထၢၣ်ပှၤတဝဲသ့ၣ်ပှၢ်အံၤနီၤနီၤ ကစၢၢ်လၢအဒိၣ်ကတၢၢ်လၢပှၤကိးလၢကဆီထၢၣ်မး, အခီၣ်ထံးခီၣ်ဘိန့ၣ် လၢမိၢ်ပၢ်ဖံဖုကၠိန့ၣ် ကဆီအိၣ်အါ တၢ်လီၢ်သ့ၣ်တဖၣ်အံၤ ပှၤဝဲန့ၣ်မ့ၢ်ဒၣ်ကသ့ၣ်မံၤကဆီမံၤ ထိၣ်တံၢ်တၢ်သူတၢ်ဒိၣ်သ့ၣ်တဖၣ်လီၤလီၤမး. ခဲအံၤလၢဟဲလၢတၢ်ဆၢကတီၢ်တဆီတဆီတၢ်ဒုးတၢ်ယၤအဃိန့ၣ် ကဆီန့ၣ်တအိၣ်လၢၤဘၣ်. ကစၢၢ်ဝဲန့ၣ်မ့ၢ်ကစၢၢ်လၢအမ့ၢ်ဟူသၣ်ဖျါ အဃိန့ၣ် ပှၤကိးလၢကဆီထၢၣ် ဘျီန့ၣ် ပဒုးအိၣ်ထီၣ်ဝဲဒၣ်ကဆီထၢၣ် ပကိးမံၤလၢကဆီထၢၣ်ပှၤတဝဲသ့ၣ်ပှၢ်. စီၤအိၣ်မူမ့ၢ်ဝဲကမျၢၢ်တဂၤလၢအကဲဘျုးကဲဖှိၣ်လၢပှၤတဝၢအဂီၢ်ဒီး ကဲဘျုးကဲဖှိၣ်စ့ၢ်ကီးလၢကညီတၢ်ပၢၢ်ဆၢအဂီၢ်န့ၣ်လီၤ. ဖဲ 5 သီ 4 လါ 2018 နံၣ်ဟါ 5 နၣ်ရံၣ် မံးနံး 20 အဆၢကတီၢ် စီၤအိၣ်မူအသးနံၣ် 42 နံၣ် အဝဲလုၢ်ထီၣ်ကွံာ်အသးသမူလၢအပှၤကလုာ်အဂီၢ်အဃိ မ့ၢ်တၢ်သးအုးလၢပဂီၢ်အဒိၣ်အအါန့ၣ်လီၤ. ပာ်လီၤတဲာ်ကွံာ်ဝဲအပှၤကလုာ်ဒီးအဟံၣ်ဖိဃီဖိသ့ၣ်တဖၣ်န့ၣ်လီၤ. အဝဲပာ်လီၤတဲာ်တ့ၢ်ဝဲအမါဒီးအဖိနွံဂၤန့ၣ်လီၤ. ဒီးဖဲ 6 သီ 4 လါ 2018 နံၣ် ဂီၤခီ အနၣ်ရံၣ် 10 45 မံးနံးအဆၢကတီၢ် တၢ်ဒုးကဲထီၣ်ကဒီးဖဲ ထံနုာ်ဒီထၣ်ဒီးကျိထၣ်အဘၢၣ်စၢၤတဘျီ, ဒီးဖဲမုၢ်ဃ့ၢ်လီၤ 3 နၣ်ရံၣ် 17 မံးနံးအဆၢကတီၢ် တၢ်ဒုးကဲထီၣ်ကဒီးတဘျီဖဲ လ့ဒိၣ်ဆိပၢၤခိၣ်ဟီၣ်ကဝီၤပူၤန့ၣ်လီၤ. ဖဲ 6 သီ 4 လါ 2018 နံၣ် ဘုသိၣ်ကီၢ်ဆၣ်ဟီၣ်ကဝီၤပူၤ ပယီၤသုး တၢ်မၤန့ၢ်န့ၢ် ခမရ 203 လၢအဘၣ်တၢ်တီခိၣ်ရိၣ်မဲအီၤလၢ သုးရ့ၣ်ခိၣ်ယၤနဲၣ်ကၠီ အိၣ်ဆီလီၤအလီၢ်ဖဲမီလီၢ်ကျိစခါအပူၤတဖၣ် ဖဲဂီၤခီနၣ်ရံၣ် 10 21 မံးနံးအဆၢကတီၢ် လဲၤတလၢကွံာ်တၢ်ပာ်ပနီၣ်အလီၢ် ဒီးနုာ်လီၤဝဲလၢနၣ်ကၣ်သဝီအပူၤ ဒီးကိးလီၤဝဲသဝီသးပှၢ်လၢအမံၤမ့ၢ် စီၤမီၣ်မြၣ် ဒီးခးပျံၤဝဲ အနၢ်တက့ၤထံးလၢကျိယဲၢ်ထံးန့ၣ်လီၤ. တၢ်န့ၣ်ဝံၤအလီၢ်ခံ အဝဲသ့ၣ်တဖၣ် ဟဲထီၣ်တလၢကွံာ်တၢ်ပာ်ပနီၣ်ချၢဆူမီလီၢ်ကျိကွၢ်ခံ တုၤဝဲဖဲမီတူၢ်ကွၢ်ခံဒီး ဘၣ်သဂၢၢ်ခးလိာ်အသးဒီးပပှၤ သုးရ့ၣ် 102 သုးဒ့ 3 န့ၣ်လီၤ. ပယီၤသုးသံတ့ၢ်ဝဲဖဲတၢ်ဒုးကဲထီၣ်အလီၢ်တဂၤန့ၣ်လီၤ. ဖဲ 7 သီ 4 လါ 2018 နံၣ် ခမရ 203 သုးရ့ၣ်ခိၣ်ယၤနဲၣ်ကၠီဒီးအပှၤခဲလၢာ်အဂၤ 50 အိၣ်ဒံးဖဲနၣ်ကၣ်သဝီ လဲၤခိးဟုၣ်တၢ်လၢနၣ်ကၣ်ဒီးလ့ဖိထၣ်အဘၢၣ်စၢၤ ထံစူၣ်ထၣ်တဒူၣ် အတၢ်ပညိၣ်ဒ်လဲၣ်န့ၣ် ပတသ့ၣ်ညါလီၤတံၢ်လီၤဆဲးဒံးဘၣ်န့ၣ်လီၤ. တၢ်ကစီၣ်အံၤဟဲခီဖျိလၢ မုၢ်တြီၢ်ကီၢ်ရ့ၣ် သုးက့ယဲၢ်ပှၤဘၣ်မူဘၣ်ဒါအအိၣ်န့ၣ်လီၤ.